သမူသကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တဂီၤညါယကပာ်ဖျါထီၣ်ပှၤဆှၢဃီၤတၢ်မၤစၢၤဖဲမဟါတဂၤအမံၤနီၤ, အိၣ်ထဲတဒူၣ်လီၤနီၤ. ပှၤတဂၤအံၤန့ၣ်နီၤ ပကိးဝဲဒၣ်အမံၤလၢဒ့ဝါခုၣ်, ဒ့ဝါခုၣ်ဒီးပှၤဟံၣ်ဖိဃီဖိ အဝဲအိၣ်လၢ Saint Paul, Minnesota ကီၢ်အမဲရကၤ, ဆှၢဃီၤဝဲဒၣ်စ့လၢယစုပူၤခဲလၢာ် 175,773 ဘး ဒီးအစတၢၣ် 10 နီၤ, ဆှၢဃီၤဝဲဒၣ်လၢနီတဂၤ လၢယ ခါခါအံၤန့ၣ် ယဆၢၣ်သၢအီၣ်အ bank account နီၤ, ခီပညီကျိၣ်စ့မ့ၢ်ဟဲဝဲနုာ်န့ၣ်ဒီး ယမၢပှၤဆှၢနုာ်ဖဲန့ၣ်န့ၣ်လီၤ. ဒီးဝံၤဘျီနီတဂၤဟံးက့ၤဝဲဒၣ် ဘၣ်လဲၣ်န့ၣ်ဒီး စ့န့ၣ်အိၣ်တ့ၢ်က့ၤဝဲဒၣ် 170,220, 170,220, ဒီးစ့ 170,220 အံၤန့ၣ်နီၤ ဒ့ဝါခုၣ်အဝဲမၢလီၤဃာ်ယၤဒ်အံၤ, တဲဝဲဒၣ်မၢဟ့ၣ်လီၤမၤစၢၤဝဲဒၣ်သုးခိၣ်စၢလိန့ၣ် 150,000, 150,000 တီတီ, ဝံၤဘျီန့ၣ်ဒီး အိၣ်တ့ၢ်က့ၤဝဲဒၣ် 22,220 န့ၣ်ဒီး အဝဲဟ့ၣ်လီၤယၤ လၢတၢ်လဲၤတၢ်က့ၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် ဒ့ဝါခုၣ် ဒီးအပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. ပာ်ဖျါဒုးသ့ၣ်ညါတမူသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.